နၤလၢအဂ့ၤ, နၤလၢအဂ့ၤ တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်တံၤသကိးသ့ၣ်တနၤညါအံၤ, ယလဲၤဟံးန့ၢ်တၢ်ကွဲးလၢ Nati Love Myanmar အတၢ်ကွဲးတခါကဒီး, နီၢ်ကီၢ် Nati Love Myanmar အတၢ်ကွဲးပိာ်ထွဲအိၣ်တခါ ယတတဲဂ့ၤဘၣ်တံၤသကိးဒံးဘၣ် ဘၣ်ဃးဒီး မဲၢ်လး မတၤဒ်လဲၣ် ယတိၢ်တန့ၢ်လၢၤဘၣ် တၢ်တခါန့ၣ်, အဂ့ၢ်အကျိၤဘၣ်ဃးဒီး scammer အတၢ်လီၢ် လၢအဝဲဒၣ် ယတဲဂုာ်တံၤသကိးလၢညါတဘျီန့ၣ် အအိၣ်ဒီးအတၢ်ကစီၣ်ပိာ်ထွဲတခါ ယမ့ၢ်ချုးတနံၤမး အကွဲးလီၤဝဲဒၣ်အိၣ်ခံသီဒံးဘၣ်ဒီး ယမ့ၢ်ချုးတနံၤမး ယကတဲဂုာ်တံၤသကိးတဘျီ, တၢ်မ့ၢ်တၢ်ဃီတနၤညါ ယကမၤဆိလၢတၢ်တခါအံၤ, တၢ်တခါယကွဲးလီၤဝဲဒၣ်ဖဲအပူၤကွံာ်အမံးနံး 50 ဒံးလီၤ. ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ Inside Compound คุมคนเข้าออกเขตภูเขาเมียวดีเข้ม ปรับสูงสุด 155,000 บาท ผู้เชี่ยวชาญตั้งข้อสังเกต อาจจะไม่ใช่แค่เรื่องควบคุมการจราจร တဲဝဲဒၣ်လၢရၤမတံကစၢၢ်ကျါန့ၣ် ပှၤထုးထီၣ်တၢ်ဘျၢတခါနၤဧၢ, အဝဲ control ဝဲဒၣ်ပှၤလၢကဟးထီၣ်ကဟးလီၤသ့ၣ်တဖၣ်, ပှၤလၢမ့ၢ်မၤပိာ်ထွဲတၢ်နဲၣ်လီၤမ့ၢ်တန့ၢ်ဘၣ်န့ၣ် ကဘၣ်တၢ်အီၣ်လီၤအီၣ်လီၤလၢလၢက့ယိၤ 155,000 မၢညါ, ဒီးပှၤလၢအပဲာ်ထံနီၤဖးတၢ်သ့ၣ်တဖၣ်တဲဝဲဒၣ် ကစၢၢ်ကျါ အတၢ် control တဘျီညါအံၤ ဘၣ်ဒီးတမ့ၢ်ထဲ traffic နီၤ ကါစံၣ်ထီၣ်စံၣ်လီၤအတၢ် control ဘၣ်. အဝဲန့ၣ်မ့ၢ်တၢ်ကစီၣ်ခိၣ်တီကွဲးလီၤဝဲဒၣ်ဖဲ 23 ဃိး 2026, တၢ်ကစီၣ်န့ၣ် အဝဲ Nati Love Myanmar ကွဲးဝဲဒၣ်ဆူမဲာ်ညါ တဲဝဲဒၣ်သးဒိးန့ၢ်ဘၣ်ဝဲ လံာ်ရၤလီၤတခါလၢတရူးအကျိာ်, လၢတရူးအကျိာ်န့ၣ် အဝဲကွဲးလီၤဝဲဒၣ်ကကါအံၤ, တဲဝဲဒၣ်လၢတၢ်ဒုးသ့ၣ်ညါဂ့ၢ်ဂီၢ်အူ, အတၢ်ဒုးသ့ၣ်ညါဘၣ်ဃးဒီးတၢ်က control ဝဲဒၣ် မီတကါတၢ်စံၣ်ထီၣ်စံၣ်လီၤလၢရၤမတံကစၢၢ်ကျါန့ၣ်လီၤ. ဝံၤဘျီန့ၣ် အဝဲတဲဝဲဒၣ်ကကါအံၤ ကမၤဃံးထီၣ်ဝဲဒၣ် တၢ်စံၣ်ထီၣ်စံၣ်လီၤ လၢကီၤလၤဝါကျိာ်န့ၣ် တဲဝဲဒၣ်လၢ Myawaddy Mountain Compound လီၤဆီဒၣ်တၢ်ထဲလၢရၤမတံအကစၢၢ်ကျါလိၤလိၤန့ၣ်လီၤ. အလီၤဆိကမိၣ်ဒၣ်ဘၣ်မတၤဒ်လဲၣ် ကစၢၢ်ကျါန့ၣ် တဘၣ် control မီတကါတၢ်စံၣ်ထီၣ်စံၣ်လီၤတဘၢဘၢန့ၣ်ညါန့ၣ် ကအါညီပတီၢ်တုၤလၢနဘၣ် control ဒ်သိးဒီးဝ့ၢ်ဘီကိးပူၤ ကကါန့ၣ်ဃီဧါ တဲတသ့ဘၣ်. Nati Love Myanmar တဲဝဲဒၣ်လၢတၢ်လၢလီၤထုးန့ၢ်သူၣ်ထုးန့ၢ်သးန့ၣ် အတ control ဝဲဒၣ်ထဲလ့ၣ်မ့ၣ်အူမီတကါဘၣ်နၤဧၢ ပှၤတဂၤ, အဝဲ control ဝဲဃုာ်ဒီး ပှၤတဂၤလၢ်လၢ်မ့ၢ်ဂ့ၤ အတၢ်စံၣ်ထီၣ်စံၣ်လီၤ ပှၤနီၣ်ဂံၢ်ပှဲၤဂၤလဲၣ်, နကဘၣ်ဒိဆှၢဃုာ်ဒီးတၢ်ဂီၤ, ဝံၤဘျီန့ၣ် အဝဲပာ်ပနီၣ်ဃာ်ဝဲဒၣ်တၢ်ဆၢကတီၢ်လၢနလဲၤဝဲနုာ်ဒီးနဟးထီၣ် ကဘၣ်လိၤလီၤသးစ့ၢ်ကီးန့ၣ်လီၤ. တၢ်တခါန့ၣ် ဒ်လီၤဆိကမိၣ်ကဒီးနၤဧၢ, ဝံၤဘျီန့ၣ် Nati Love Myanmar တဲဝဲဒၣ်လၢတၢ်ရၤလီၤအပူၤန့ၣ် အရၤလီၤမတၤဒ်လဲၣ်. တိခိၣ်တခါန့ၣ် တဲဝဲဒၣ်လၢ ကွဲးလီၤဝဲဒၣ်လၢယိၤကျိာ် งดการเดินทางขึ้นลงเขาเป็นการทั่วไป ပတုာ်ကွံာ်တၢ်ထီၣ်လီၤကစၢၢ်ကျါဖဲန့ၣ် ဝံၤဘျီန့ၣ် တဲဝဲဒၣ်လၢကဟ့ၣ်ဝဲဒၣ်တၢ်ပျဲထဲလၢ ပှၤလၢအဆိးက့နး emergency သ့ၣ်တဖၣ်, ဘၣ်ဆၣ်သနာ်က့န့ၣ် တဲဝဲဒၣ်လၢ အတၢ်မၤဃံးတဘျီညါအံၤန့ၣ်ဒီး မ့ၢ်ကမၤဝဲဒၣ်တုၤလၢပှဲၤသီလဲၣ်န့ၣ် တဘၣ်တၢ်သ့ၣ်ညါလီၤတံၢ်ဘၣ်, ဒီးဘၣ်တၢ်တယာ်ဝဲဒၣ်လၢကတုၤလၢလါ August တဘ့ၣ်အံၤလၢာ်န့ၣ်လီၤ. ဝံၤဘျီန့ၣ် ခံခါတခါန့ၣ် တဲဝဲဒၣ်လၢ ผู้ป่วยที่ต้องลงเขาต้องส่งภาพถ่ายและกลับมาภายในวันเดียว တဲဝဲဒၣ်လၢပှၤလၢအဆိးက့ဆါဘီသ့ၣ်တဖၣ် လၢဂ့ၢ်ဂီၢ်အူမ့ၢ်အိၣ်ထီၣ်လၢကဘၣ်ဟဲလီၤကူစါယါဘျါအသးလၢတၢ်ဖီလာ်န့ၣ် ကဘၣ်ဆှၢတၢ်ဂီၤဝံၤမး ဒီးကဘၣ်က့ၤတနံၤဃီဃီလီၤ. တဲဝဲဒၣ်ကကအံၤ ပှၤလၢအဆိးက့တဂၤန့ၣ် ကဘၣ်တၢ်ဆှၢဝဲဒၣ်တၢ်ဂီၤ လၢပှၤဘၣ်မူဘၣ်ဒါသ့ၣ်တဖၣ်အအိၣ် မ့ၢ်မတၤတဂၤလဲၣ် ကဲပှၤဘၣ်မူဘၣ်ဒါလၢပှၤကဘၣ်ဆှၢတၢ်ဂီၤဒုးတဲတဘၣ်ဘၣ်. ဒီးတခါက့ၤ တၢ်ရၤလီၤတခါန့ၣ် မၤဝဲဒၣ်လၢတရူးကျိာ်ဒီး အဃိသတးဒီးန့ၣ် မ့ၢ်ထဲလၢတရူးဧါ မ့တမ့ၢ်ဘၣ်ဃီ ထဲလၢမတၤဒ်လဲၣ် တယာ်တဘၣ်ဘၣ်. ပှၤလၢအဆိးက့တဂၤန့ၣ် ကဘၣ်ဒိတၢ်ဂီၤ ဒီတဂၤ ဝံၤဘျီန့ၣ် ကဘၣ်ပာ်ဖျါထီၣ်စ့ၢ်ကီး အတၢ်ဆူးတၢ်ဆါအဂ့ၢ်အကျိၤ ဝံၤဘျီန့ၣ် တဲဝဲဒၣ်လၢပှၤလၢအလဲၤဒီးအဟဲက့ၤတဂၤအံၤန့ၣ် အခီပညီအလဲၤန့ၣ် တၢ်ဂီၤဒိဃာ်ဝဲဒၣ်တဘ့ၣ် မ့ၢ်ဟဲက့ၤမ့ၢ်တလိၤလိာ်သးဒီးအတၢ်ဂီၤဘၣ်န့ၣ် ပှၤကအီၣ်လီၤအီၤ 15500 မၢလၢက့ယိၤ တဂၤဒီးတဘျီန့ၣ်လီၤ. ဝံၤဘျီန့ၣ် ဆူမဲာ်ညါန့ၣ် တဲဝဲဒၣ်သၢခါတခါန့ၣ် เดินทางไปยาไทย พักได้เพียงหนึ่งคืน ပှၤလၢမ့ၢ်ကလဲၤလၢယၤထၣ်အံၤန့ၣ် နလဲၤမံတ့ၢ်န့ၢ်ဒၣ်ထဲတနၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်နမ့ၢ်ကလဲၤလၢယၤထၣ်အံၤန့ၣ် နကဘၣ်ဟ့ၣ်တၢ်အကီၢ်ယဲၢ်မၢတဘျီ တဂၤလီၤနီၤ, တဂၤလီၤဒီးတဘျီ, နမ့ၢ်လဲၤခံဘျီ နဘၣ်ဟ့ၣ်တဘျီယဲၢ်မၢ ခီပညီ 10000, ထဲတဂၤလီၤနီၤ, နလဲၤယဲၢ်ဂၤ နဘၣ်ဟ့ၣ်တဂၤယဲၢ်မၢပြးလီၤ. ဝံၤဘျီန့ၣ် တဲဝဲဒၣ်လၢနဘၣ်လဲၤလီၤအကီၢ်ဖဲ ဝူဝံၤ ဖဲကျဲဝီၤတရံးနၤ ဖဲလဲၣ်တီၤလဲၣ်ဒ်ယတဲတဘၣ်ဘၣ်, ဒီးတဲဝဲဒၣ် ပှၤဟ့ၣ်နၤခွဲး နလဲၤမံတ့ၢ်ထဲတနၤလီၤ. နမ့ၢ်တမၤပိာ်ထွဲဘၣ်န့ၣ် ပှၤကအီၣ်လီၤနၤ 15500 မၢလၢက့ယိၤ ပှၤတဂၤအဂီၢ် ဒီးတဘျီအဂီၢ် တၢ်အီၣ်လီၤန့ၣ်လီၤ. မ့မ့ၢ်ကန့ၣ်န့ၣ်ဒုး အတယၢၢ်ဒုးဃၢလၢပှၤတရူးဖိသ့ၣ်တဖၣ်လံ. ယၤထၣ်အံၤ ယဆိကမိၣ်သးနၤယၤ ပှၤတလဲၤလၢယၤထၣ်အံၤနီတဂၤဘၣ်. တၢ်ဝဲန့ၣ် တၢ်နကနၣ်ဃီအမံၤန့ၣ် တယာ်ဘၣ်လီၤ. ဘၣ်တဘၣ်အတၢ်န့ၣ် အခိၣ်ကလိၤလၢတရူးအိၣ်သ့. ဝံၤဘျီန့ၣ် လွံၢ်ထံၣ်တထံၣ်န့ၣ် တဲဝဲဒၣ်လၢ การซื้อส่งเสบียงต้องตรวจสอบว่าคนเดิมเข้าคนเดิมออก တဲဝဲဒၣ်ပှၤလၢကဟးထီၣ်လၢတၢ်ချၢန့ၣ် ကဟဲပှ့ၤတၢ်အီၣ်တၢ်အီန့ၣ် ပှၤတဂၤန့ၣ် ကဘၣ်မ့ၢ်ပှၤလၢအဟးထီၣ်, ဒီးပှၤတဂၤန့ၣ်လီၤ ကဘၣ်မ့ၢ်ပှၤလၢအက့ၤနုာ်, ကဘၣ်မ့ၢ်ပှၤတဂၤဃီန့ၣ်လီၤ. အဝဲနဟးထီၣ်ကဲကၠီတန့ၢ်ဘၣ်. ဝံၤဘျီန့ၣ် တဲဝဲဒၣ်လၢ ပှၤမၤတၢ် ပှၤကီၢ်ပယီၤဖိလၢတၢ်ကိးပူၤသ့ၣ်တဖၣ်န့ၣ် ကဒိးန့ၢ်ဘၣ်တၢ်ခွဲးလၢ ကလဲၤထီၣ်လၢကစၢၢ်ခိၣ်လၢကလဲၤပှ့ၤတၢ်မ့ၢ်ဂ့ၤ, ကဘၣ်ပာ်ဖျါထီၣ်ပှၤနီၣ်ဂံၢ်နီၣ်ဒွး, ဘၣ်လိၤလီၤအသးဒီးတၢ်ဂီၤ, နဟးထီၣ်ပှဲၤဂၤ နဟဲက့ၤနုာ်ပှဲၤဂၤ, ကဘၣ်လိၤလီၤသးကိးဂၤဒဲး, မ့ၢ်တလိၤဘၣ်န့ၣ် ပှၤကအီၣ်လီၤကဒီးနၤ 15500 မၢ ပှၤတဂၤအဂီၢ် ဒီးတဘျီအဂီၢ်စ့ၢ်ကီးန့ၣ်လီၤ. ဝံၤဘျီန့ၣ် ဆူမဲာ်ညါတထံၣ်တဲဝဲဒၣ် ระงับรถทหารรับส่งบุคคล และหยุดรับพนักงานใหม่ชั่วคราว တဲဝဲဒၣ်ပတုာ်ကွံာ်သုးအကါ လၢကလဲၤဆှၢထီၣ်ဆှၢလီၤပှၤမၤတၢ်ဖိသ့ၣ်တဖၣ်, ဒီးပတုာ်ကွံာ်တၢ်တူၢ်လိာ်ပှၤလၢကလဲၤနုာ်လီၤမၤတၢ်လၢအသီသ့ၣ်တဖၣ်. မ့မ့ၢ်ကန့ၣ်န့ၣ်ဒုးလၢ scammer အတၢ်လီၢ်ယဆိကမိၣ် မ့တမ့ၢ်ဘၣ်ခီလၢယၤထၣ်အံၤ အတၢ်လီၢ် ယၤထၣ်အံၤအတၢ်လီၢ်န့ၣ် မ့ၢ်အကဲ scammer ယၤယတဲတဘၣ်ဘၣ်. ဘၣ်ဆၣ်နာ်က့ဒ်သိးလၢယသ့ၣ်ညါလၢညါန့ၣ် ယၤထၣ်အံၤန့ၣ် မ့ၢ် company တဖျၢၣ်လၢအဟဲဘျၢလီၤမုၢ်ကျိၤဝဲၤကွာ် အကလုာ်ကလုာ် လၢဟီၣ်ကဝီၤဖဲန့ၣ်န့ၣ်လီၤ. အဃိဒၣ်န့ၣ် တဲဝဲဒၣ်လၢ ပှၤလၢအဟဲလံ ဒီးပှၤလၢအိၣ်လၢကျဲလၢကဟဲသ့ၣ်တဖၣ်န့ၣ် သုကဘၣ်သုးကျဲၤ သုတၢ်အိၣ်ဘှံးအိၣ်သါ သုလီၢ်မံလီၢ်ဂဲၤ လၢသုနီၢ်ကစၢ်ဒၣ်ဝဲန့ၣ်လီၤ. အဝဲန့ၣ်အတၢ်ဘျၢတထံၣ်ကဒီး အခီပညီန့ၣ်ဒုး ပှၤတအိၣ်လဲၤထီၣ်ဆှၢနၤ ပှၤတအိၣ်လဲၤဟံးန့ၢ်က့ၤနၤလၢၤဘၣ်. နကစၢ်ဘၣ်လဲၤဒၣ်နဲ ဘၣ်သုးကျဲၤဒၣ်နဲလီၤ. တၢ်တခါန့ၣ်ဒုးတမ့ၢ်နၤယၤပှၤဘၣ် ပတလဲၤဘၣ်တၢ်လီၢ်ဝဲန့ၣ် ဘၣ်ဒီးကဒုးသ့ၣ်ညါဝဲဒၣ်လိၤလိၤလီၤလီၤဆီဆီထဲပှၤမဲာ်သီနါသီလၢကလဲၤသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ จุดตรวจทุกแห่ง หยุดรับคำขอเดินทางในขณะนี้ တၢ်သမံသမိးအလီၢ်သ့ၣ်တဖၣ်ကိးတီၤဒဲး ကပတုာ်ကွံာ်တၢ်ပတံထီၣ် လၢကနုာ်လီၤဟးထီၣ်ဖဲန့ၣ်သ့ၣ်တဖၣ်ခဲလၢာ်န့ၣ်လီၤ. ဟ့ၣ်တၢ်ဒီးယတၢ်ဂ့ၢ်လၢယကဘၣ်လဲၤလၢယၤထၣ်အံၤနၤ, နလဲၤပတံထီၣ်ခါခါအံၤ ပှၤတဟ့ၣ်နၤခွဲးလၢၤဘၣ်, လဲၤနုာ်တန့ၢ်လၢၤဘၣ်. အဝဲန့ၣ်ဟ့ၣ်ဃာ်ဝဲဒၣ် အတၢ်ဘျၢကကန့ၣ်, အဃိသတးဒီးန့ၣ် တၢ်သံကွၢ်အိၣ်ထီၣ်ဝဲတဲဝဲဒၣ် အဝဲအံၤန့ၣ် မ့ၢ်တၢ် control မ်တကးတၢ်စံၣ်ထီၣ်စံၣ်လီၤထဲတမျိုးလီၤဧါ. နၢ်တံၢ်လၢပမၤအဝဲကွဲးကဒီးဝဲဒၣ်ကကအံၤ, ပှၤလၢအနၢ်ပၢၢ်နၢ်ဘှါ ဒီးပှၤလၢအလိၤပိာ်ထွဲ scammer အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲတဲဝဲဒၣ်ပာ်ဖျါထီၣ်ဝဲဒၣ် ဒီးနၢ်တံၢ်လၢပမၤန့ၣ် တဲဝဲဒၣ်လၢတၢ်ဘျၢတခါအံၤန့ၣ် အတၢ်ပညိၣ်န့ၣ် ကအိၣ်လီၤလီၤဆီဆီတခါခါ, လီၤဆီဒၣ်တၢ်ပှၤလၢကစံၣ်ထီၣ်ဟးလီၤလၢလီၢ်ကဝီၤဖဲန့ၣ်သ့ၣ်တဖၣ်, အတၢ်လဲၤဖျါလၢကနၢဘၣ်တၢ်တမံၤမံၤဧါ, ဘၣ်ယိၣ်တၢ်လၢပှၤကသ့ၣ်ညါတၢ်ခူသူၣ်တခါခါ လၢဆၢကတီၢ်ဖဲခါခါအံၤဃီဧါ, တဲတဘၣ်ဘၣ်. အဃိသတးဒီးန့ၣ် အပတီၢ်တုၤလၢဒ်သိးဒီးမုၣ်ကီၢ်တဲဝဲဒၣ်န့ၣ် ပှၤလၢကဟးထီၣ်ကဟးလီၤန့ၣ် ကဘၣ်ဒိတၢ်ဂီၤ ကဘၣ်ဆှၢန့ၢ်အသုဝဲသ့ၣ်တဖၣ်တၢ်ဂီၤ, နလဲၤနုာ်လီၤကဘၣ်မ့ၢ်ပှၤတဂၤန့ၣ် နဟးထီၣ်ကဘၣ်မ့ၢ်ပှၤတဂၤန့ၣ် တဲဝဲဒၣ်, ဒီးတၢ်ပာ်ပနီၣ်ဃာ်လၢပှၤလၢအဟးထီၣ်တၢ်တနံၤန့ၣ် ကဘၣ်က့ၤနုာ်လၢတၢ်တနံၤန့ၣ်လီၤ. ပှၤလၢကလဲၤမံတ့ၢ်သ့ၣ်တဖၣ်န့ၣ် နမံတ့ၢ်ဒၣ်တၢ်ထဲတနၤခံနၤ ဒ်သိးဒီးတၢ်ပာ်ပနီၣ်အသိးလီၤ. တခါဒ်အံၤ အတၢ်ဘျၢအတၢ်အီၣ်လီၤန့ၣ် အပှ့ၤအုၣ်ယူၤခါသၣ်လီၤ. 155,000 မၢလၢက့ယိၤညါ Nati Love Myanmar ဒုးအိၣ်ထီၣ်ဝဲဒၣ်တၢ်သံကွၢ်ကကန့ၣ်, ဝံၤဘျီန့ၣ် အဝဲတၢ်ကစီၣ်န့ၣ် တယာ်ဝဲဒၣ်လၢတဲဝဲ တၢ်နဲၣ်လီၤတခါအံၤန့ၣ်ဒီး အဝဲဒၣ်က control ဝဲဒၣ် ပှၤနီၢ်တဂၤ တခါခါမး အတၢ်စံၣ်နုာ်ဟးထီၣ်အကျဲသ့ၣ်သ့ၣ်, ဒ်သိးဒီးတဲဝဲဒၣ်ဘၣ်တဘၣ် တၢ်ခူသူၣ်လၢတၢ်ကိးပူၤ, မ့တမ့ၢ်ဘၣ်ဃီ တၢ်ကိးပူၤအတၢ်ဟူးတၢ်ဂဲၤတခါခါ, မ့တမ့ၢ်ဘၣ်ဃီ scammer အတၢ်ဟူးတၢ်ဂဲၤသ့ၣ်တဖၣ်အဂ့ၢ်အကျိၤ သုတထူၣ်ဖျဲးထီၣ်လၢတၢ်ချၢတဂ့ၤအဂီၢ်, အဃိသတးဒီးန့ၣ် အဝဲသူဝဲဒၣ်လၢအီၤ မီၢ်တကါစံၣ်ထီၣ်စံၣ်လီၤတန့ၢ်ဘၣ်တၢ်လီၤ. အခီပညီသူဝဲဒၣ် မီၢ်တကါတၢ်ဂ့ၢ် လၢတၢ်နီၢ်ကီၢ်ဃီန့ၣ် ဘၣ်ယိၣ်ဝဲဒၣ်လၢပှၤကသ့ၣ်ညါချုးဘၣ်ဖုးအတၢ်ခူသူၣ်တခါခါသ့ၣ်သ့ၣ်, အဝဲန့ၣ် Nati Love Myanmar ဒုးအိၣ်ထီၣ်ဝဲဒၣ်တၢ်ဆိကမိၣ်တၢ်သံကွၢ်ကကန့ၣ်, တမံၤဂ့ၤတလါဂ့ၤ တဲဝဲဒၣ်လၢတၢ်ပဲာ်ထံနီၤဖးန့ၣ်ဒီး တဲဝဲဒၣ်လၢ ไม่ใช่เหตุผลที่ระบุไว้ในตัวประกาศและขณะนี้ တဲဝဲဒၣ်လၢ တၢ်ပဲာ်ထံနီၤဖးလၢဘၣ်ဃးဒီးပှၤကသ့ၣ်ညါဘၣ်ဖုးအတၢ်ခူသူၣ်န့ၣ်မး, Nati Love Myanmar တဲဝဲဒၣ်လၢ တမ့ၢ်ဒ်သိးဒီးတၢ်ပာ်ဖျါ အတၢ်ပာ်ဖျါအသိးဘၣ်, အိၣ်ဒၣ်တၢ်လၢပတယာ်တၢ်လီၤလၢ အကဘၣ်ထွဲလီၤအသးသ့ၣ်သ့ၣ်, ခီဖျိလၢအဝဲတဲဝဲဒၣ်လၢ control မီၢ်တကါတၢ်စံၣ်ထီၣ်စံၣ်လီၤ, ပှၤတၢ်စံၣ်လီၤဟးထီၣ်, တဲဒ်တဲဝဲဒၣ်ကန့ၣ်လီၤ. ဘၣ်ဃးဒီး scammer အတၢ်ခူသူၣ်ကဖျိးထီၣ်ဃီန့ၣ် ဒ်တတဲဝဲဒၣ်ဘၣ်. ဘၣ်ဆၣ်နာ်က့ ပှၤပဲာ်ထံနီၤဖးတၢ်န့ၣ် တယာ်ဝဲဒၣ်လၢ အကဘၣ်ထွဲသ့ၣ်သ့ၣ်သ့ တမံၤဂ့ၤတလါဂ့ၤ Nati Love Myanmar တဲဝဲဒၣ်လၢပ confirm တသ့ဒံးဘၣ်, မ့ၢ်အဘၣ်ဒ်သိးဒီးပတၢ်တယာ်က့ၤဧါန့ၣ်လီၤ. ဘၣ်ဆၣ်နာ်က့ တဲဝဲဒၣ် တၢ်လၢ အဖျါထီၣ်ကြၢးကလာ်တခါန့ၣ် ပှၤလၢကနုာ်လီၤ ပှၤလၢကဟးထီၣ် လၢဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ် တၢ် control ဝဲဒၣ်န့ၣ် တမ့ၢ်ထဲလၢလ့မ့ၣ်အူမီၢ်တကါအပတီၢ်လၢၤဘၣ်. ပှၤ control ဝဲအပတီၢ်တုၤလၢနီၢ်တဂၤ အတၢ်ဟးထီၣ်အပတီၢ်လံန့ၣ်လီၤ. မ့မ့ၢ်လၢညါဒီး အီၣ်မီၢ်တကါတဘ့ၣ်အံၤကဟဲ, နီၣ်ဂံၢ်ဝဲန့ၣ်ကဟဲ, ကဘၣ်က့ၤထီၣ်ကါတဘ့ၣ်လီၤနီၤ, တခီညါအံၤတမ့ၢ်ထဲမီၢ်တကါလၢၤဘၣ်နၤဧၢ, တုၤလၢနီၢ်တဂၤ နကဘၣ်ဒိတၢ်ဂီၤ နမဲာ်သၣ်နကဘၣ်ဆှၢန့ၢ်အီၤဒံး, control ဝဲအပတီၢ်တုၤလၢန့ၣ်ညါ တဲဝဲဒၣ်. အဃိသတးဒီးန့ၣ် ကဲထီၣ်ဝဲဒၣ်တၢ်သံကွၢ်တဲဝဲဒၣ် လၢရၤမတံအကစၢၢ်န့ၣ် ဘၣ်မနုၤလဲၣ်, မနုၤအိၣ်လဲၣ်, မနုၤခူသူၣ်အိၣ်လဲၣ်လၢနကဘၣ် control ပှၤဟးထီၣ်ပှၤဟးလီၤ ထဲထဲအံၤညါ, ဒီးပှၤလၢအဟးထီၣ်ဟးလီၤန့ၣ် ကဘၣ်မ့ၢ်ပှၤဟးထီၣ်တၢ်တဂၤန့ၣ် ဒီးပှၤက့ၤနုာ်တၢ်တဂၤန့ၣ် န့ၣ်ကိးဘျီဒဲးန့ၣ်လီၤ. အဝဲန့ၣ်ဒုးအိၣ်ထီၣ်ဝဲဒၣ်တၢ်သံကွၢ်ဒီးတၢ်ကွဲးန့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ပှၤလၢအိၣ်လၢရၤမတံကစၢၢ်ကျါ ယတသ့ၣ်ညါနီတဂၤဘၣ်, မ့ၢ်အသုဝဲ လၢန့ၣ်တကပၤတၢ်အိၣ်သးမၤသးဒ်လဲၣ်, မ့ၢ်အနၢ်ဟူဘၣ်တၢ်ဂ့ၢ်တမံၤမံၤဧါ, ဒ်သိးဒီး Nati Love Myanmar အဝဲ ဒုးအိၣ်ထီၣ်ဝဲဒၣ်တၢ်သံကွၢ်န့ၣ်ဒုး လီၤဆိကမိၣ်က့ၤနၤ, ခီဖျိလၢယကွၢ်လီၤဆီအဃိန့ၣ်ဒီး ပဟ့ၣ်ခီဟ့ၣ်နီၤလီၤပသးနီၤ ဒီပုၢ်ဒီဝဲၢ်သ့ၣ်, ထဲအံၤလီၤ တၢ်ဘျုး.